သုးခိၣ်အီၣ်န့ၣ် ကဒဲးပၠးပှၤ ယဲန့ၣ်စဲးဖိမး, ခါပယီၤန့ၣ် ဘၣ်ဝဲဒၣ်ဖဲမုၢ်လွံၢ်နံၤ, မုၢ်လွံၢ်နံၤန့ၣ် နကဲတၢ်ဆၢကတီၢ်န့ၣ် ဒိၣ်နီၢ်ဘၣ်ကဘၣ်ဝဲဒၣ်ဖဲ 9 နၣ်ရံၣ်, အနၣ်ရံၣ် 11 ဘ့ၣ်က့ၤန့ၣ်လီၤ, အဝဲဒၣ်တကဲတၢ်ဖဲ 9 နၣ်ရံၣ်န့ၣ် ဒီးအနၣ်ရံၣ် 11 ဘ့ၣ်က့ၤန့ၣ်, အန့ၣ်ဒီး တၢ်တကဲတၢ်န့ၣ် ဖဲကၠီၣ်နၣ်သဝီ, ကၠီၣ်နၣ်သဝီ ကၠိမၤလိမဲာ်ညါန့ၣ်, အဃိဒီးဒုၣ်ဒါ ပနၢ်ဟူလၢဒုၣ်ဒါန့ၣ်ထီၣ်ဒီး ပဝဲဒၣ်ပဆီၣ်လီၤဘၣ်သးဖဲန့ၣ်, ဒီးပခးဝဲဒၣ် ဒုးလၢပဆီၣ်သးဝံၤဒီးဒုၣ်ဒါထီၣ်ဒီးပထံၣ်, ဒီးပယံာ်ဆဲးခးဝဲဒၣ်ဒုၣ်ဒါဖဲန့ၣ် အဃိန့ၣ်ဒီး ဒုၣ်ဒါန့ၣ် ပနၢ်ဟူဝဲအနီၣ်ဂံၢ်န့ၣ် ကအိၣ်ဝဲဒၣ် 60 တုၤလၢ 70, ဒုၣ်ဒါန့ၣ် ပခးဒုၣ်ဒါန့ၣ် လၢခံဒီးပနၢ်ဟူဝဲဒၣ် ဒုၣ်ဒါန့ၣ် ဘၣ်ဒိဝဲဒၣ်အါအါဂီၢ်ဂီၢ်လီၤ, ပခးတၢ်ကျိဖိလီၤ, အဃိန့ၣ် ပကျိဖးဒိၣ်ဒီး ဟဲလူၤပှၤတဒုဒံးဘၣ်ဖဲအခါန့ၣ် ဒုၣ်ဒါန့ၣ်သံဆးအါမး, ဘၣ်ဒိဆးအါ ဒုၣ်ဒါန့ၣ်ဖဲ ပခးဝံၤမုၢ်ဆ့ၣ်ဒီးပဆှၢကဒါလီၤန့ၣ် ဖဲပခးအလီၢ်ဝဲန့ၣ်န့ၣ် ဒုၣ်ဒါန့ၣ်ခူၣ်လိာ်သးအိၣ်, ခူၣ်လိာ်သးအိၣ်, အိၣ်ဒီးပဝဲပလဲၤမၤပာ်ဒိတဘူၣ်ဘၣ်, ပဘၣ်အံၤလၢဒုၣ်ဒါန့ၣ် ကဒိးဒီးမ့ၣ်ပိၢ်, အဃိန့ၣ် ပဘၣ်ပျံၤကလၢဟီၣ်အလၢ်ခီတဘၣ်, အဃိန့ၣ်လၢ သဝီ မ့ၢ် ထံဖိကီၢ်ဖိလၢအဆှၢပှၤဒၣ်ကစီၣ်လၢဒုၣ်ဒါန့ၣ် က့ၤလီၤယိာ်ကသးန့ၣ် အိၣ်ဝဲဒၣ် 18 ဂၤ, အဃိန့ၣ် အသံဒၣ်က့ၤလီၤန့ၣ် 18 ဂၤန့ၣ် ပှၤဒီးလၢနဟီနပှဲၤဟီမး တၢ်ဘၣ်ဒိဘၣ်ထံး လၢယပှဲၤတၢ်ဘၣ်ဒိဘၣ်ထံးဒုး တအိၣ်ဘၣ်, နအိၣ်ဒၣ်ဖဲယဲဒၣ်န့ၣ် ကဲထီၣ်မ့ၢ်ဆဲးဆဲးခးယၤန့ၣ်ဒီး ဘၣ်ဒိ ယဆံးဒုးခိၣ်န့ၣ်တစဲးဖိမး, ဘၣ်ဒိလၢဟဲဝဲဆဲးန့ၣ် ဘၣ်ဝဲဒၣ်ယဟဲဖဲဆဲးအံၤ ယထုးဝံၤဘၣ်ဝဲဒၣ် သဲဘီ, သဲဘီဒီး ထုးကညီဝံကစၢ်အံၤမး, ဘၣ်ဝဲဒၣ်ဖဲအံၤ သဲဘီ, ဝဲဒၣ်န့ၣ် ဖျိဖဲအံၤတဘီန့ၣ် ဝဲဒၣ်ဘၣ်ဒီး ယဆံးဒုးခိၣ်အံၤ ဒီး ဝဲညါဘၣ်န့ၣ် ဘၣ်ခးနၤဆံးဆံးဘီဒီးတနၢၤဘၣ် ပကဒဲလဲၣ် ဒီးလၢ ဘၣ်တနီၤနီၤ ဒံဖိကီၢ်ဖိမ့ၢ်ပှၤတနီၤဃီန့ၣ် ထံၣ်ဝဲလၢတၢ်ဆိၣ်အၢကလၢ ယအိၣ်တဒၣ်လွဲၢ် အဆီလွဲၢ်မး တၢ်ခုၣ် တဲပဝဲဒၣ် တၢ်ဒ်န့ၣ်ပတဆိကမိၣ်ဘၣ် ပကၠီၤဃီပဝဲဖဲလဲၣ်ကၠီၤ ပမ့ၢ်ပှၤစူၢ်က့ၤနာ်က့ၤတၢ်တဂၤန့ၣ် ဘၣ်ဆိကမိၣ်လၢပဝဲဒၣ်န့ၣ် ယွၤဖိယွၤလံၤ ယွၤကွၢ်လီၤ ယွၤစုတဖုလၢပဂီၢ်ဘၣ် ထီထီၣ်ဘျဲၣ်တကျိၤန့ၣ် ယွၤမံၤန့ၣ် အိၣ်ဒီးပှၤထီဘိလီၤ. မိၢ်ကံပသးဃီန့ၣ်မး တၢ်တ သုခးလိာ်သးတဘျီန့ၣ်မး ဖဲကၠီန့ၣ်သဝီဝဲန့ၣ်မး မ့ၢ်တၢ်မိၢ်ကံပသးဃီန့ၣ် တၢ်ဒၢးန့ၣ် ယဲၢ်ဝဲဒၣ်ပှ့ၤနံၤပှ့ၤသီမး မိၢ်ကံဒီးဝဲဒၣ်ဒူသဝီဖိဃ့ဒီးတၢ်ကီတၢ်ခဲကရၢန့ၣ် အိၣ်ဝဲဒၣ်ဆံးအါဆံးအါ လီၢ်ကဝီၤဟီၣ်ကဝီၤဖဲတၢ်လီၢ်န့ၣ်မး အဃိန့ၣ်သုကွၢ်န့ၣ် ဖဲပခးဒုၣ်ဒါဖဲကၠီန့ၣ်သဝီန့ၣ် အဝဲဒၣ် တၢ်ဆၢကတီၢ်ညီကယဲၢ်ဝဲဒၣ် မုၢ်န့ၣ် 30 40 ဘျဲၣ်ဘျဲၣ်, အဃိန့ၣ် ကၠီန့ၣ်သဝီန့ၣ်ဒီး အဝဲထံဖိကီၢ်ဖိဖဲသဝီဖျၢၣ်ဝဲန့ၣ် ဒုးအိၣ်လၢၤဘၣ်, နကဲဒၣ်အဝဲသ့ၣ်ဃ့ၢ်ထီၣ်ပှဲၤ မ့ၢ်နီၣ်ဂံၢ်နီၣ်ဒွး ပတသ့ၣ်ညါခဲလၢာ်ဘၣ်, နကဲဝံၤဒီး ဖဲသဝီပီၤပီၤန့ၣ် ဃ့ၢ်ထီၣ်ပှဲၤခဲလၢာ်လီၤ. သုခးပယီၤန့ၣ် ယဲၢ်ဝဲပှ့ၤသီလီၤ ကနၣ်လီၤန့ၣ် ပခးပယီၤန့ၣ် ကနၣ်ဝဲယဲၢ်ခံသီသၢသီလွံၢ်သီညါဘၣ်. ဖဲအဂၤန့ၣ် တၢ်လၢခးတၢ်န့ၣ်န့ၣ် ပဝဲပခးဝဲန့ၣ်န့ၣ် လဲၤဝဲနံၤန့ၣ် တၢ်တကဲတၢ်ဖဲဟီၣ်ကဝီၤ တၢ်ကၠီနၢ်ဒီး မိၢ်မံၤနၢ်ဒီးဝဲန့ၣ်န့ၣ် ခဲခဲန့ၣ် ကဲဝဲဒၣ်လွံၢ်သီ သဝီဖိညါဃ့ၢ်ဒီးဒူသးမး ယတဘၣ်ဖိ သဝီဖိ သဝီဖိန့ၣ် အဝဲဒၣ်ဃ့ၢ်ထီၣ်ဝဲဒၣ် အါဂီၢ်လီၤ မဲာ်လါနၢ်ကနၣ်ဘျီကန့ၣ် မ့ၢ်ယၤပှၤလၢခိၣ်နၢ်လၢ ပဖးခိၣ်တဆီန့ၣ် အဝဲဒၣ်န့ၣ်ကရီပဒီ န့ၣ်ဝဲဃ့ၢ်က့ၤလီၤ အဝဲဒၣ်လၢ ကၠီနၢ်သဝီန့ၣ် အဝဲဒၣ်ဒွဲၣ်ဝဲဟံၣ်တဖျၢၣ် ဒွဲၣ်အူဝဲဒၣ်ဟံၣ်တဖျၢၣ် လၢယဲၢ်ကၣ်သဝီဃီန့ၣ် အဝဲဒၣ် ဒွဲၣ်အူဝဲဒၣ်ဟံၣ်သၢဖျၢၣ် လွံၢ်ဖျၢၣ် ဒီးယဲၢ်ကၣ်သဝီန့ၣ် ခးဝဲဒၣ် သဝီဖိန့ၣ် က့တဂၤ ခးဝဲန့ၣ်ဘၣ်အစုဒု လၢအဝဲတဂၤခီန့ၣ် လဲၤချၢးန့ၢ်ဝဲဒၣ်လၢအတၢ်မၤလီၢ်က့ၤဘုၣ်လီၤ ပှၤဆၣ်ဖိကီၢ်ဖိဆၣ်န့ၣ် ခးသံကွံာ်ဝဲဒၣ်တဂၤ ဝဲဒၣ်အဝဲဒၣ်တဲဝဲလၢဘ့ၣ်ဒဲးအပှၤဒီးကလီၤကၠီၣ်ဝဲအတိၢ် ဒီးဃ့ၢ်ဒီးပှၤကညီသဝီဃ့ၢ်လီၤမး ပယီၤသဝီဃ့ၢ်လီၤမး ဃ့ၢ်ဝဲခဲခဲဘၣ်မနုၤန့ၣ် ပှၤကညီသဝီအိၣ် ပယီၤသဝီအိၣ် အဝဲဒၣ်သဝီအိၣ်ဝဲဒၣ်တဖျၢၣ်ခံဖျၢၣ်သၢဖျၢၣ်န့ၣ် အဝဲဒၣ်ဘၣ်ဃ့ၢ်ထီၣ်ခဲလၢာ်လီၤ. သဝီလွံၢ်ဖျၢၣ်န့ၣ် အဝဲဒၣ်ဃ့ၢ်ထီၣ်ခဲလၢာ်လီၤ. လၢဒီးကွဲးဝဲဒၣ်ကျိဖးဒိၣ်မနုၤလဲၣ်မ့ၢ်ဆါဆါ ကျိဖးဒိၣ်န့ၣ် ဖဲမဟါကန့ၣ်ကွဲးဝဲအနံၤဒုး ဘီၣ်တစဲးဖိ တကွဲးဝဲနီတဘျီလၢၤဘၣ်. ယကွဲးကျိဖးဒိၣ်န့ၣ် ယဲတနံၤခံနံၤယၤမ့ၢ်လီၤ. ယကွဲးကျိဖးဒိၣ်န့ၣ် ယဲဝဲဒၣ် 4 နံၤ, 4 နံၤယၤကျိဖးဒိၣ်န့ၣ်, တၢ်လၢ တၢ်ဒၢးကဲန့ၣ်ဒီး ကွဲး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 ဒုးလၢမဟါကန့ၣ်, တၢ်နံၤဒုး ပတနၢ်ဟူနီတဘျီလၢၤဘၣ်.